ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး, တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်န့ၣ်လီၤ. ဒီး အဲၣ်ဒိးစံးဘျုးဘၣ်က့ၤသု တဂၤဒီးကိးဒံနီၢ်ဒဲး, လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ်ဒီးသုတၢ်ဆီၣ်ထွဲဟ့ၣ်ဂံၢ်ဘါ, လၢသုကွၢ်မ့ၢ်ဂ့ၤ, သုနီၤဟ့ၣ်ခီမ့ၢ်ဂ့ၤ, ဒီးသု like မ့ၢ်ဂ့ၤ, အဃိန့ၣ်ဒီးကဲထီၣ်တၢ်ဂံၢ်တၢ်ဘါလၢပဂီၢ်ဒိၣ်မးအဃိဒီးတၢ်ဘျုးလီၤ. ဒီးပှၤလၢတဒုးဘျးစဲဘူးသးသ့ၣ်တဖၣ်နီၤ, ဃ့ဝံသးစူၤဘၣ်သုလၢသုကဒုးဘျးစဲဘူးသုသး လီၢ်ခံန့ၣ်ဒီး ပကပာ်ဖျါန့ၢ်သုတၢ်ကစီၣ်န့ၣ်ဒီး ဟဲဖျါထီၣ်ဟဲထီၣ်မးမးလီၤနီၤ. တၢ်ကစီၣ်န့ၣ်ဒီးအဝဲ အိၣ်ထီၣ်သးနီၤ, အဝဲတၢ်ကစီၣ်သ့ၣ် မုၢ်မဆါတနံၤန့ၣ်နီၤ, တၢ်ကစီၣ်န့ၣ်ဒီး တၢ်ကစီၣ်လၢနကနၣ်ကမုာ်သူၣ်မုာ်သး, လၢကလီၤထုးန့ၢ်သူၣ်ထုးန့ၢ်သးလၢ ကဟ့ၣ်နၤတၢ်သူၣ်မံသးမုာ်အဂီၢ်န့ၣ်ဒီး တၢ်ကစီၣ်န့ၣ်ဒီးတထံၣ်ဘၣ်နီၤ. တၢ်ကစီၣ်န့ၣ်ဒီးအါတက့ၢ်လၢ တၢ်ဟဲကဲထီၣ်သးကိၢ်ကိၢ်ဂီၤဂီၤ စုာ်စုာ်ဘှဲဘှဲ ကီကီခဲခဲနးနးဖှီၣ်ဖှီၣ် ဒ်ဟီၣ်ခိၣ်မုၢ်မဆါနံၤတၢ်မၤအသးလီၤနီၤ. ဘၣ်ဃးဒီးတၢ်သံတၢ်ပှၢ်မ့ၢ်ဂ့ၤ, ဟီၣ်ခိၣ်တၢ်တတၢၤနါမ့ၢ်ဂ့ၤ, တၢ်ဆူးတၢ်ဆါမ့ၢ်ဂ့ၤနီၤ, အဝဲန့ၣ်ဒီး တၢ်သ့ၣ်တဖၣ်န့ၣ် ကဲထီၣ်သးကိးမုၢ်နံၤဒဲးနီၤ. အဝဲအီၤဒုဒီး တၢ်ကစီၣ်လၢဟံးန့ၢ်သ့ၣ်တဖၣ်နီၤ, အဲၣ်ဒိးပာ်ဖျါထီၣ်န့ၢ်သု ဒုးနၢ်ဟူသုနီၤ, အဝဲအံၤအီၤဒု မ့ၢ်ဒၣ်တၢ်တဲပျးသုန့ၣ်လီၤ. ဒီးခါဆူမဲာ်ညါ တၢ်ကစီၣ်လၢကဟဲပိာ်ထွဲထီၣ်ခံ ဘၣ်ဃးဒီးလၢ ကီၢ်ခဲနၢပူတၢ်သုးလီၢ်သုးကျဲ တကတီၢ်အံၤခီဖျိလၢပဒိၣ်သ့ၣ်တဖၣ်န့ၣ်ဒီး အဝဲသ့ၣ်တၢ်ရဲၣ်တၢ်ကျဲၤလၢ ကဟံးထီၣ်ဆီလီၤပာ်လီၤ အဝဲသ့ၣ်မူဒါတဂၤဒီးတဂၤတဝံၤဒံးဘၣ်အဃိန့ၣ်နီၤ, အဝဲတၢ်ကစီၣ်တဟဲလီၤဒံးဘၣ်နီၤ. အဝဲကပာ်ဖျါန့ၢ်သုဘၣ်ဃးဒီးတၢ်ကစီၣ်လၢအဂုၤအဂၤနီၤ, လၢဟံးန့ၢ်တၢ်ကစီၣ်လၢ အကဲဒၣ်လၢဘၣ်ဃးဒီးလၢ One Breaking News နီၤ, တၢ်ကစီၣ်သ့ၣ်တဖၣ်န့ၣ်ဒီး တၢ်လၢဟဲကဲထီၣ်သးစုာ်စုာ်ဘှဲဘှဲ ကိၢ်ကိၢ်ဂီၤဂီၤ ကီကီခဲခဲ နးနးဖှီၣ်ဖှီၣ်နီၤ, အဝဲအံၤဒီး တဲပျးကဒီးသုတၢ်ကစီၣ်သီတခါနီၤ. တၢ်ကစီၣ်တခါအံၤန့ၣ်နီၤ ဘၣ်ဃးဒီးလၢအဝဲဟဲကဲထီၣ်သးလၢ US နီၤ, ဘၣ်ဃးဒီးလၢ California နီၤ, တၢ်ကစီၣ်ခိၣ်တီန့ၣ်နီၤ တဲဝဲဒၣ် ပိာ်ခွါဖိ 16 နံၣ်တဂၤန့ၣ်နီၤ, ပိာ်ခွါဖိ 16 နံၣ်လၢမ့ၢ်ဝဲ California သးစၢ်ဖိတဂၤန့ၣ်နီၤ, အဝဲ ဘၣ်တၢ်မၤအၢမၤသီ ဘၣ်တၢ်မၤဆူးမၤဆါအီၤနးနးကလဲာ်ဒီး ဘၣ်တၢ်မၤသံကွံာ်အီၤလၢ အမိၢ်ယၢ်နီၤ, လၢအမ့ၢ်ဝဲ stepmother နီၤ, လၢအပၢ်အမါဖိသၣ်နီၤ, အဝဲဘၣ်ဃးဒီးတၢ်ကစီၣ်ပာ်ဖျါထီၣ်ဝဲ လၢ တၢ်ဟဲကဲထီၣ်သးသ့ၣ်တဖၣ်န့ၣ်လီၤ. အကနဲၣ်ပျးသု ဘၣ်ဃးဒီးတၢ်ဂီၤနုာ်ကွၢ်ကွၢ်နီၤ, အပၢ်ဒီးအမါဖိသၣ်ခံဂၤန့ၣ်နီၤ, အမဲာ်သၣ်န့ၣ်ဒီးလီၤဂာ်လၢနၢ်လ့လီၤနီၤ, မဲာ်ဆဲးလိာ်ဒီဂၤနီၤ, အမဲာ်သၣ်န့ၣ်တဂၤလၢပှၤမုၢ်ပှၤနီၢ်ဘၣ်နီၤ, ဂၤလၢပှၤအၢပှၤသီ, အဝဲန့ၣ်ကနဲၣ်ပျးသုတၢ်ဂီၤဒီးသုကကွၢ်နီၤ, ဒီးသုကထိၣ်ထံဘျးထံက့ၤ ဘၣ်ဃးဒီးပှၤခံဂၤအံၤနီၤ, အဝဲ တၢ်ကစီၣ်လၢဟဲကဲထီၣ်သးသ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်န့ၣ်တဲဝဲဒၣ်ဒ်အံၤနီၤ, တဲဝဲဒၣ်နီၤ, California သးစၢ်ဖိ 16 နံၣ်တဂၤအံၤနီၤ, အဝဲဘၣ်တၢ်မၤဒၢၣ်အီၤတပျံၤတပျီၤ, ဘၣ်တၢ်မၤအီၤနးနးကလဲာ်ဆါဆါလၢ ဝံၤဘျီခံန့ၣ်နီၤ, ဘၣ်တၢ်မၤသံကွံာ်အီၤလၢ အမိၢ်ယၢ်နီၤ, အဝဲပၢၤကီၢ်, ပၢၤကီၢ်န့ၣ်ဒီး ဟံးထီၣ်ဂ့ၢ်ဝီ ဟံးထီၣ်မူဒါ ဖီၣ်ဝဲဒၣ် အီၣ်လီၤဝဲဒၣ် အမိၢ်ဘၣ်ဃးဒီးလၢ တၢ်လၢတၢ်ဘၣ်ထွဲဘၣ်ဃးဒီးသးဒီးလၢ သးစၢ်ဖိတဂၤအတၢ်သံန့ၣ်လီၤနီၤ. ဘၣ်မနုၤလဲၣ် ခီဖျိလၢအမိၢ်ယၢ်နီၤ, လၢအပၢ်အမါဖိသၣ်န့ၣ်နီၤ, တၢ်မၤနးနးကလဲာ် တုၤဒၣ်လဲာ် သးသမူဘၣ်ဟးထီၣ်ကွံာ်အီၤန့ၣ်လီၤနီၤ. ဒီးတဲဝဲဒၣ်နီၤ, ပိာ်ခွါသးစၢ်ဖိအပၢ်တဂၤအံၤန့ၣ်နီၤ, အဝဲစ့ၢ်ကီး ဘၣ်တၢ်ဖီၣ်အီၤ ဘၣ်တၢ်အီၣ်လီၤစ့ၢ်ကီးလၢခီဖျိန့ၣ်နီၤ, အဝဲန့ၣ်ဒီး မၤဒၢၣ်စ့ၢ်ကီးအဖိ သူဝဲဒၣ်တၢ်စုဆူၣ်ခီၣ်တကးနီၤ, အဝဲပၢၤကီၢ်ပာ်ဖျါထီၣ်ဝဲ တမ့ၢ်လၢအမါဖိသၣ်ဘၣ်နီၤ, အကစၢ်စ့ၢ်ကီးမၤဝဲဒၣ်, ဘၣ်ဆၣ်ဒီးနီၤ တၢ်ကစီၣ်ဒီးတဲဖျါထီၣ် မ့မ့ၢ်လၢအမိၢ်ဖိသၣ်ဒီးန့ၣ် မၤဝဲဒၣ်အၢအၢသီသီလီၤနီၤ. အဃိန့ၣ်ဒုးဒီးအဝဲပကတဲပျးသု, ဒီးတဲစ့ၢ်ကီးဝဲဒၣ်နီၤ, ဖဲလၢဟါလီၤခီဆၢကတီၢ်န့ၣ်နီၤ, တၢ်လီၢ်လၢမ့ၢ်ဝဲ Pomona, Pomona န့ၣ်ဒီးပၢၤကီၢ်န့ၣ်ဒီး အဝဲသ့ၣ်ဒိးန့ၢ်ဘၣ်တၢ်ကိးအီၤလၢ ဟံၣ်တဖျၢၣ်ဘၣ်ဃးဒီးလၢအဝဲ နီၢ်တဂၤန့ၣ်ဒီး အဝဲလိၣ်ဘၣ်ဝဲဒၣ် လၢမ့ၢ်အသးစၢ်တဂၤန့ၣ် လိၣ်ဘၣ်ဝဲဒၣ် CPR နီၤ, အဝဲ CPR န့ၣ် ဘၣ်ဃးဒီးလၢ ဆူၣ်ချ့ဝဲၤကျိၤ ဘၣ်ဃးဒီးကသံၣ်ကသီ ပှၤဘၣ်မူဘၣ်ဒါတကလုာ်နီၤ, အဝဲ ဘၣ်တၢ်ကိးအီၤလၢ ခီဖျိလၢသးစၢ်တဂၤန့ၣ်ဒီး ဘၣ်တူၢ်ဘၣ်န့ၣ်ဒီး နးနးကလဲာ်လီၤမးနီၤ. ဒီးတၢ်တဲစ့ၢ်ကီးဝဲဒၣ်နီၤ, ဖဲလၢပၢၤကီၢ်သ့ၣ်တဖၣ်န့ၣ် ဟဲတုၤဝဲဒၣ်လၢဟံၣ်တဖျၢၣ်န့ၣ်နီၤ, ဒီးအဝဲထံၣ်ဝဲဒၣ်လၢ သးစၢ်ဖိတဂၤလၢအတူၢ်ဘၣ်တၢ်နးနးကလဲာ်န့ၣ်နီၤ, ကွၢ်ဝဲဒၣ်န့ၣ်ဒီး ပၢၤကီၢ်သ့ၣ်တဖၣ်ကွၢ်ဒၣ်န့ၣ်နီၤ, သးစၢ်ဖိတဂၤန့ၣ် အတၢ်တကသါလၢၤဘၣ် လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ, ပၢၤကီၢ်သ့ၣ်တဖၣ်န့ၣ် ဆှၢဝဲဒၣ် ဖိသၣ်ဖိသးစၢ်ဖိန့ၣ် လၢတၢ်ဆါဟံၣ်လၢအဘူးဒီးလီၢ်ကဝီၤဖဲန့ၣ် လၢအအိၣ်ဘူးဝဲဒၣ်ဖဲန့ၣ်တခွ့တခွီ ဘၣ်ဆၣ်ဒီး တၢ်ကျဲးစၢးဂုၤက့ၤအသးသမူ ထဲလဲၣ်ထဲလဲၣ်သနာ်က့န့ၣ် အဝဲဒၣ်တၢ်စံးဝဲဒၣ်လၢ အဝဲဒၣ်န့ၣ်သံဝဲဒၣ်လီၤ. ပှၤဂုာ်ကျဲးစၢးတန့ၢ်ဘၣ်နီၤ အဝဲဘၣ်ဃးဒီးလၢပှၤဘၣ်မူဘၣ်ဒါ လၢ ဟံးထီၣ်ဖီၣ်ထီၣ်တၢ်သ့ၣ်တဖၣ်ပာ်ဖျါထီၣ်ဝဲ သးစၢ်ဖိတဂၤန့ၣ် အဝဲန့ၣ်ဒီးသးသမူဟးထီၣ်ကွံာ်ဒၣ်န့ၣ်လီၤ. ဒီးပၢၤကီၢ်သ့ၣ်တဖၣ်တဲဝဲဒၣ်နီၤ ဖဲလၢတၢ်ဃိထံသ့ၣ်ညါ တၢ်ဃိထံသ့ၣ်ညါက့ၤဆၢကတီၢ်န့ၣ်နီၤ တၢ်ဒုးနဲၣ်ဖျါထီၣ်ဝဲဒၣ်လၢနီၤ သးစၢ်ဖိတဂၤနီၤ လၢအမ့ၢ်ပှၤတူၢ်ဘၣ်တၢ်တဂၤန့ၣ်နီၤ အမံၤဒၣ်လၢ George Almar နီၤ အဝဲအိၣ်ဝဲဒၣ် 16 နံၣ် ဒီးအဝဲန့ၣ်ဒီး ဘၣ်တၢ်မၤတပျံၤတပျုာ်အီၤ ဘၣ်တၢ်မၤဒၢၣ်အီၤ လၢအမိၢ်ယၢ် တချုးလၢအဝဲန့ၣ်ဒီး လိၣ်ဘၣ်ဝဲဒၣ် CPR နီၤ ဘၣ်မနုၤအမိၢ်ယၢ်န့ၣ်ဒီးမၤဒၢၣ်ဝဲဒၣ်အီၤဆူၣ်ဆူၣ်ဆါဆါနးနးကလဲာ် အဝဲအီၤဒုးဒီး တၢ်ကစီၣ်ပာ်ဖျါထီၣ်ဝဲ နီၤဒီး ပှၤဘၣ်မူဘၣ်ဒါသ့ၣ်တဖၣ်တဲစ့ၢ်ကီးဝဲဒၣ်နီၤ ပှၤသးစၢ်ဖိတဂၤန့ၣ်နီၤ အဝဲန့ၣ်ဒီး ခီဖျိလၢအဝဲန့ၣ်ဒီး အဘၣ်ဆူးဘၣ်ဆါဝဲဒၣ်န့ၣ်ဒီး အဝဲအိၣ်ဒီး တၢ်ဆူးတၢ်ဆါလၢအတူၢ်ဘၣ်န့ၣ်ဒီး မ့ၢ်တၢ်ဆူးတၢ်ဆါလၢအနးနးကလဲာ်နီၤ ဘၣ်မနုၤလဲၣ် အမိၢ်ယၢ်န့ၣ်ဒီးမၤဒၢၣ်အီၤဖးယံာ်လံနီၤ မၤဒၢၣ်ဝဲဒၣ်အီၤ ဘၣ်ဒိဝဲဒၣ်နးနးကလဲာ်နီၤ ဘၣ်ဃးဒီးလၢက့ၢ်ဂီၤနီၤ တၢ်စုဆူၣ်ခီၣ်တကးသ့ၣ်တဖၣ်န့ၣ်နီၤ အမိၢ်ယၢ်န့ၣ်သူဝဲဒၣ်နီၤ အမိၢ်ယၢ်န့ၣ်အမံၤဝဲဒၣ်လၢ Jessica Gracida နီၤ အဝဲ ပှၤမံၤအီၤဒ် spell လၢအကနၣ်ကဲဖိနီၤ အိၣ်ဝဲဒၣ် 35 နံၣ်နီၤ အဝဲ ဘၣ်မနုၤလဲၣ် သူဝဲဒၣ်တၢ်စုဆူၣ်ခီၣ်တကး မၤဒၢၣ်ဝဲဒၣ်နီၤ သးစၢ်ဖိ 16 နံၣ်တဂၤန့ၣ်နီၤ မၤဒၢၣ်ဝဲဖးယံာ်လံနီၤ မၤဒၢၣ်ဝဲန့ၣ်ဒီး ခီဖျိလၢမၤဒၢၣ်ဝဲတဘျီဘၣ်တဘျီ တဘျီဘၣ်တဘျီအဃိန့ၣ်နီၤ အဝဲန့ၣ်ဒီး လီၢ်ခံကတၢၢ်န့ၣ်နီၤ အဝဲန့ၣ်ဒီးသးသမူဘၣ်ဟးထီၣ်ကွံာ်ဝဲဒၣ်လၢ အမိၢ်ယၢ်အတၢ်မၤဒၢၣ်အီၤ အမိၢ်ယၢ်တၢ်ဟူးတၢ်ဂဲၤ အမိၢ်ယၢ်တၢ်သူတၢ်စုဆူၣ်ခီၣ်တကးန့ၣ်လီၤ. ဒီးတဲဝဲဒၣ်နီၤ Los Angeles နီၤ အဝဲဘၣ်ဃးဒီးလၢ ပီၢ်ရီနီၤ အဝဲန့ၣ်ဒီး ဟံးထီၣ်န့ၢ်ဝဲဂ့ၢ်ဝီ ဒီး ဟ့ၣ်ဝဲဒၣ်တၢ်ကမၣ်လၢ အဝဲ Jessica နီၤ ခီဖျိလၢအဝဲဒၣ်န့ၣ် တၢ်မၤသံဝဲဒၣ် အဖိသၣ်ဖိ ဒီးသူဝဲဒၣ်အဖိသၣ်ဖိအတၢ်စုဆူၣ်ခီၣ်တကး ဒီးတၢ်အီၣ်လီးနီၤ အဝဲမ့ၢ်ဒၣ်ပၢၤကီၢ်ပာ်ဖျါထီၣ်ဝဲဒၣ်လၢ တၢ်ကစီၣ်ပူၤန့ၣ်လီၤ. ဒီးအဝဲအပၢ်စ့ၢ်ကီးနီၤ တၢ်ကစီၣ်ပာ်ဖျါထီၣ်ဝဲ သးစၢ်ဖိအပၢ်န့ၣ်နီၤ မ့ၢ်ဝဲဒၣ်လၢ John Louis Almanza နီၤ အဝဲအိၣ်ဒၣ် 32 နံၣ်နီၤ အမါဖိသၣ်န့ၣ်အိၣ်ဒၣ် 35 နံၣ်နီၤ ဒီးအဝဲန့ၣ်ဒီး ဘၣ်မနုၤလဲၣ် တၢ် ဟံးထီၣ်န့ၢ်အီၤဂ့ၢ်ဝီခီဖျိလၢနီၤ အဝဲန့ၣ်ဒီး အထံၣ်ဝဲဒၣ်လၢအမါဖိသၣ်န့ၣ်ဒီး မၤဒၢၣ်ဝဲဒၣ်အဖိနီၤ သူဝဲဒၣ်တၢ်စုဆူၣ်ခီၣ်တကး မၤဒၢၣ်ဝဲဆါဆါကလဲာ် ဘၣ်ဆၣ်ဒီးနီၤ အဝဲန့ၣ်ဒီးတပတုာ်ဝဲဒၣ် တတြီဝဲဒၣ်အမါဖိသၣ်လၢ တဘၣ်မၤတဂ့ၤနီၤ အဝဲန့ၣ်ဒီးတတြီဝဲဒၣ်ဘၣ်နီၤ အဝဲန့ၣ်ဒီးထံၣ်ဝဲဒၣ်လၢအမါဖိသၣ် မၤဒၢၣ်ဝဲဒၣ် အဖိသနာ်က့နီၤ အဝဲကွၢ်ဝဲနီၤ ဒီးတၢ်ကစီၣ်တဲစ့ၢ်ကီးဝဲဒၣ်နီၤ အဝဲထံၣ်ဝဲလၢအဖိန့ၣ်ဒီး ဘၣ်ဒိဝဲဒၣ်နးနးကျဲၤကျဲၤလံ ဘၣ်ဆၣ်ဒီးတဆှၢဝဲဒၣ်လၢတၢ်ဆါဟံၣ်ဘၣ်နီၤ အဝဲန့ၣ်ဒီးတဟ့ၣ်ဝဲဒၣ်ကသံၣ်ကသီဘၣ်နီၤ အဝဲန့ၣ်ဒီးဘၣ်ဃးဒီးတၢ် ဘၣ်မနုၤလဲၣ် သ့ၣ်ညါဝဲနီၤ တၢ်ပိာ်မုၣ်ပှၢ်အမါဖိသၣ်တဂၤန့ၣ်နီၤ အဝဲန့ၣ်ဒီး မ့ၢ်ပှၤတဂၤလၢအဲၣ်ဝဲဒၣ်တၢ်စုဆူၣ်ခီၣ်တကးနီၤ အသူဝဲဒၣ်တၢ်စုဆူၣ်ခီၣ်တကးန့ၣ် တဘျီဝံၤတဘျီ တဘျီဝံၤတဘျီနီၤ လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ အပၢ်စ့ၢ်ကီး ဘၣ်တၢ်ဟံးထီၣ်သ့အီၤဂ့ၢ်ဝီလၢ တၢ်အီၣ်လီးစ့ၢ်ကီး တၢ်ဖီၣ်စ့ၢ်ကီးလၢအဝဲန့ၣ်ဒီး တတြီဝဲဒၣ်အမါဖိသၣ်ဘၣ်နီၤ အမါဖိသၣ်မ့ၢ်မၤဒၢၣ်အဖိထဲလဲၣ်ထဲလဲၣ်သနာ်က့န့ၣ်ဒီး အဝဲကွၢ်ဝဲနီၤ လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ အဖိန့ၣ်ဒီး တုၤဒၣ်လဲာ်တူၢ်ဝဲတန့ၢ် ခီၣ်ဝဲတကဲဘၣ်ဒီး သးသမူဘၣ်ဟးထီၣ်ဝဲဒၣ်န့ၣ်လီၤနီၤ. ယဲၢ်တဂၤတၢ်ဆိကမိၣ်နီၤ အဝဲန့ၣ်ဒီးခီဖျိလၢအဖိန့ၣ်ဒီး ဘၣ်ဒိဘၣ်နး ဘၣ်ဒိနးနးကျဲၤကျဲၤနီၤ မ့ၢ်လဲၤပျးတၢ်ဆါဟံၣ်နာ်က့န့ၣ် အဝဲန့ၣ်ဒီးကဘၣ်တလဲလဲလီၤလၢ ကဘၣ်တၢ်ကမၣ်လီၤမးနီၤ ဘၣ်မနုၤလဲၣ် ဖိသၣ်န့ၣ်ဒီး တမ့ၢ်လၢ အဘၣ်ဒိဘၣ်ထံးလၢ တၢ်ဟဲကဲထီၣ်သးသတူၢ်ကလာ်မ့ၢ်ဧါနီၤ ခီဖျိလၢပှၤသူဝဲဒၣ်တၢ်စုဆူၣ်ခီၣ်တကးအဃိန့ၣ်နီၤ လဲၤပျးလၢတၢ်ဆါဟံၣ်တဘူၣ်ဘၣ်နီၤ အဃိန့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲနီၤ ဒီးဖဲလၢနီၤ တၢ်ဃိထံသ့ၣ်ညါက့ၤ အဆၢကတီၢ်န့ၣ်နီၤ ပၢၤကီၢ်ပာ်ဖျါထီၣ်ဝဲနီၤ တၢ်ထံၣ်န့ၢ်စ့ၢ်ကီးပှၤဖိသၣ်ဖိယဲၢ်ဂၤနီၤ လၢဟံၣ်တဖျၢၣ်န့ၣ်အပူၤ လၢဟံၣ်တဖျၢၣ်လၢ ပှၤနီၢ်ဒီမါဝၤခံဂၤန့ၣ်နီၤ လၢအမ့ၢ်ဝဲဒၣ်ပှၤသူဝဲဒၣ်တၢ်စုဆူၣ်ခီၣ်တကးခံဂၤန့ၣ်နီၤ တၢ်ထံၣ်န့ၢ်စ့ၢ်ကီးဒၣ်လၢဖိသၣ်ဖိယဲၢ်ဂၤနီၤ လၢအအိၣ်ဝဲဒၣ် 1 နံၣ်တုၤလၢ 13 နံၣ်နီၤ ဖဲတၢ်ဒ့ၣ်စဲးဖဲန့ၣ်အိၣ်ဝဲဒၣ်ယဲၢ်ဂၤနီၤ တၢ်ဖိသၣ်အီၤဒ်မ့ၢ်တဂၤဒံၣ်ဖိ မ့ၢ်တဂၤဒံၣ်ဖိန့ၣ်ဒီး အဝဲတၢ်ကစီၣ်ဒ်တပာ်ဖျါထီၣ်ဘၣ်နီၤ တဲဝဲဒၣ်လီၤလၢပှၤဖိသၣ်ဖိယဲၢ်ဂၤလီၤနီၤ အဝဲန့ၣ်ဒီးအိၣ်ဝဲဒၣ် 1 နံၣ်တုၤလၢ 13 နံၣ်အဘၢၣ်စၢၤဖဲန့ၣ်နီၤ အဝဲဘၣ်ဃးဒီးလၢတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီး ခီဖျိလၢနီၤ ပၢၤကီၢ်သ့ၣ်တဖၣ်ထံၣ်န့ၢ်ပှၤဖိသၣ်ဖိယဲၢ်ဂၤအဃိန့ၣ်နီၤ အဝဲန့ၣ်ဒီးပၢၤကီၢ် ဟံးက့ၤဝဲဒၣ်ဖိသၣ်ဖိယဲၢ်ဂၤန့ၣ်နီၤ လီၤလဲၤပာ်ဝဲဒၣ်လၢပှၤဖိသၣ်တၢ်ဃုကယၤ ဘၣ်ဃးဒီးလၢတၢ်ကွၢ်ထွဲလီၢ်နီၤ ဒီးပၢၤကီၢ်တဲဖျါထီၣ်စ့ၢ်ကီးဒၣ်နီၤ ပှၤဖိသၣ်ယဲၢ်ဂၤန့ၣ်နီၤ အဝဲသ့ၣ်န့ၣ်ဒီးတဘၣ်ကွၢ်ဆၢၣ်မဲာ်ဒီးတၢ်စုဆူၣ်ခီၣ်တကးဘၣ်နီၤ အဝဲသ့ၣ်န့ၣ်ဒီး အိၣ်ဂ့ၤအိၣ်ဝါလီၤမ့ၢ်နီၤ အဃိန့ၣ်ဒီး မ့မ့ၢ်ဖိသၣ်ဖိလၢအဝဲယဲၢ်ဂၤန့ၣ် တဘၣ်နီတမံၤဘၣ်နီၤ အဝဲန့ၣ်ဒီး ဖိသၣ်ဖိလၢအဘၣ်ဒိနးနးကျံၤကျံၤ ဖိသၣ်ဖိလၢတူၢ်ဘၣ်ဆါဆါနးနးန့ၣ် ထဲန့ၣ်လီၤလၢ ပၢ်တဂၤန့ၣ်အဖိခွါလီၤနီၤ အဝဲဘၣ်ကွၢ်ဆၢၣ်မဲာ်ဒီး တၢ်သူအီၤတၢ်စုဆူၣ်ခီၣ်တကးလၢအမိၢ်ယၢ်နီၤ လၢအမါအပၢ်အမါဖိသၣ်န့ၣ်လီၤ. ဒီးတကတီၢ်အံၤန့ၣ်နီၤ တဲဝဲဒၣ် ဘၣ်ဃးဒီးလၢ Jessica နီၤ အဝဲန့ၣ်ဒီးတၢ်အီၣ်လီအီ ဒီး သးစၢ်ဖိအပၢ်စ့ၢ်ကီးနီၤ အဝဲသ့ၣ်ခံဂၤလၢာ်န့ၣ်ဒီး တၢ်အီၣ်လီတၢ်ဟံးထီၣ်က့ၤအဝဲသ့ၣ်ဂ့ၢ်ဝီခီဖျိလၢအသူဝဲဒၣ် ဖိသၣ်တၢ်စုဆူၣ်ခီၣ်တကးနီၤ သူဝဲဒၣ်ဖိသၣ်တၢ်မၤတပျံၤတပျီၤ သူဝဲဒၣ်ဖိသၣ်တၢ်လၢ တကြၢးသူသ့ၣ်တဖၣ်နီၤ အဝဲပၢၤကီၢ်ပာ်ဖျါထီၣ်ဝဲနီၤ အဝဲသ့ၣ်နီၢ်ဒီမါဝၤခံဂၤလၢာ်န့ၣ်နီၤ အဝဲန့ၣ်ဒီးဘၣ်တၢ် ဟံးထီၣ်န့ၢ်က့ၤအဂ့ၢ်ဝီ ဘၣ်တၢ်အီၣ်လီအီၤ ဘၣ်တၢ်ဖီၣ်အီၤ ဒီးဘၣ်တၢ်ဒုးဃာ်အီၤလၢ ပၢၤကီၢ်န့ၣ်လီၤနီၤ. အဝဲအံၤတၢ်ကစီၣ်တနံၤညါအံၤန့ၣ်ဒီး အဝဲမ့ၢ်တၢ်ပှဲၤလီၤဘၣ်ဃးဒီးလၢ ပၢ်တဂၤ ခီဖျိလၢအဝဲဟံးဝဲဒၣ် မါဖိသၣ် ဟံးဒီးမါဖိသၣ်သီတဂၤဒီးဖိ လၢမ့ၢ်ဖိ အဖိနီၢ်ကစၢ်ဒၣ်ဝဲန့ၣ်နီၤ သးသမူဘၣ်ဟးထီၣ်ကွံာ်ဝဲခီဖျိလၢ အမါဖိသၣ် သူဝဲဒၣ်တၢ်စုဆူၣ်ခီၣ်တကးနီၤ အဝဲအံၤဒုဒီး ပမ့ၢ်ကွၢ်ဆိကမိၣ်န့ၣ်ဒီး ပၢ်တဂၤန့ၣ်ဒီး တမ့ၢ်ပၢ်လၢအမုာ်နီၢ်ဘၣ်နီၤ တမ့ၢ်ပၢ်လၢအဂ့ၤဝါဘၣ် သးလီကီမါဖိသၣ်နီၤ ဘၣ်ဆၣ်ဒီးနီၤ တသးလီဒံၣ်ဖိဘၣ် ဖိန့ၣ်ဒီး မၤဒၢၣ်ဝဲ တကးဘၣ်မဲာ်ညါ အမါမၤဒၢၣ်အီၤ မါသူဝဲတၢ်စုဆူၣ်ခီၣ်တကးထဲလဲၣ်ထဲလဲၣ်သနာ်က့န့ၣ်ဒီး တတြီအမါဘၣ်နီၤ ဒီးဖိလၢအဘၣ်ဒိဘၣ်ထံးတဂၤနးနးကျံၤကျံၤစ့ၢ်ကီး တဆၢလၢတၢ်ဆါဟံၣ်ဘၣ် ပာ်ဝဲတုၤဒၣ်လဲာ်လၢဖိတဂၤန့ၣ် ဘၣ်သံ ဘၣ်တူၢ်ဝဲဒၣ်ဆူးတၢ်ဆါတုၤလၢအသံတစုနီၤ အဝဲအံၤဒုဒီး မ့ၢ်တၢ်တခါလၢလီၤသးအုး လီၤသူၣ်တမုာ်သးတမုာ် လီၤသူၣ်ဘၣ်ဒိသးဘၣ်ဒိ ပလၢပထံၣ်ဘၣ်ဝဲဒၣ်ပၢ်သ့ၣ်တဖၣ်အံၤနီၤ ပၢ်သ့ၣ်တဖၣ်အံၤအတၢ်အိၣ်မူ ပၢ်သ့ၣ်တဖၣ်အံၤန့ၣ်ဒီးတၢ်ဟူးတၢ်ဂဲၤ ပၢ်သ့ၣ်တဖၣ်န့ၣ်ဒီးသူဝဲဒၣ် တၢ်စုဆူၣ်ခီၣ်တကးနီၤ အဲၣ်ထီၣ်မါဖိသၣ်အသီဒီး ဖိန့ၣ်ဒီးသးသမူဘၣ်ကတၢၢ်ကွံာ်ဝဲ ခီဖျိလၢ အဝဲသ့ၣ်န့ၣ်ဒီး မ့ၢ်ပှၤသ့ၣ်တဖၣ်လၢ နမ့ၢ်ကွၢ်လၢတၢ်ဂီၤန့ၣ်ဒီး လီၤဂာ်ဒ်ဒီး ပှၤဒီမါဝၤခံဂၤန့ၣ် မ့ၢ်ပှၤသ့ၣ်တဖၣ်လၢ ပှၤသူဝဲဒၣ်တၢ်မူၤတၢ်ဘှီး မ့ၢ်ဝဲဒၣ်ဘၣ်ဃးဒီးလၢ drug dealer သ့ၣ်နီၤ အကွၢ်န့ၣ်ဒီး တဂၤလၢပှၤမူၤပှၤနီၢ်နီတစဲးဘၣ် မဲာ်သၣ်န့ၣ်ဒီး မဲာ်သၣ်န့ၣ်အိၣ်ဒီးကွ့မုၢ်ကွ့လ့ကွ့လီဆဲးလိၤ ဟးတုၢ်နါဒ့ခံ တုၢ်နၢ်တုၢ်တၢ်မနုၤ တုၢ်တၢ်ကိးမံၤဒဲးနီၤ နကွၢ်န့ၣ်ဒီးအဝဲ နမ့ၢ်ကွၢ်လၢတၢ်ဂီၤပူၤန့ၣ်ဒီး နခွဲး နကွၢ်ဒီးနထံၣ်ဒီးနကသ့ၣ်ညါလီၤနီၤ ဘၣ်ဃးဒီးလၢပှၤခံဂၤအတၢ်အိၣ်မူနီၤ အဝဲသးစၢ်ဖိတဂၤန့ၣ်နီၤ ဘၣ်တူၢ်ဝဲဒၣ်နးနးကျံၤကျံၤကီကီခဲခဲနီၤ အဝဲန့ၣ်ဒီး တမ့ၢ်တၢ်တခါလၢ လီၤမုာ်သူၣ်မုာ်သးဘၣ်နီၤ လီၤသူၣ်ဘၣ်ဒိသးဘၣ်ဒိ လီၤသူၣ်အ့န့သးအ့န့နီၤ ဝဲပတၢ်အိၣ်မူပမ့ၢ်စ့ၢ်ကီးပၢ်နီၤ ပဖိန့ၣ်ဒီးမ့ၢ်ဆိးက့ဆါဘီန့ၣ်ဒီး ကဲထီၣ်တၢ်သူၣ်ဘၣ်ဃဲၤသးဘၣ်ဃဲၤ ကဲထီၣ်တၢ်သူၣ်တမုာ်သးတမုာ်လၢပဂီၢ်ဒိၣ်မးနီၤ ပကမၤဒၢၣ်အီၤ ပကမၤဆူးမၤဆါအီၤ ပကမၤဆူးမၤဆါတုၤလၢပကပာ်တုၤလၢသံတစုန့ၣ်လီၤ. အဝဲန့ၣ်ဒီး မ့ၢ်တၢ်တခါလၢ လၢပသူၣ်ကံၢ်သးလဲပူၤဒီး ပတဆိကမိၣ်ဘၣ် တအိၣ်ထီၣ်ဘၣ်နီၤ အဝဲအံၤဒုဒီး ပၢ်တဂၤအံၤ ပမ့ၢ်ကွၢ် ပၢ်တဂၤအံၤဒီးဒုဒီး အဝဲန့ၣ်ဒီး အိၣ်မူန့ၣ်ဒီး အိၣ်မူဃၢလၢဟီၣ်ခိၣ်လီၤနီၤ အဝဲအမံၤအိၣ်ဒၣ်ပၢ်လီၤနီၤ ဘၣ်ဆၣ်ဒီး အတၢ်အဲၣ်တၢ်ကွံလၢအဖိအဖီခိၣ်နီၤ တအိၣ်နီတစဲးဘၣ် ပတဲသ့လီၤနီၤ အဝဲန့ၣ်ဒီးအိၣ်လီၤလၢတၢ်အဲၣ်တၢ်ကွံ အိၣ်လီၤလၢအမါဖိသၣ်လီၤနီၤ ခီဖျိလၢတၢ်မုာ်ဖံးမုာ်ညၣ်အဃိဒီး ဟ့ၣ်အမါဖိသၣ်တၢ်ခွဲးတၢ်ယာ်လၢ အမါဖိသၣ်န့ၣ်ဒီးမၤဒၢၣ်အဖိနီၤ အဝဲအံၤဒုဒီးကဲထီၣ်တၢ်လီၤသးဘၣ်ဒိဒိၣ်မးနီၤ တၢ်ကစီၣ်ဝဲတမ့ၢ်တၢ်ကစီၣ်လၢအမုာ်ဘၣ် ဘၣ်ဆၣ်ဒီးတၢ်လၢအကဲထီၣ်သးသ့ၣ်တဖၣ် ပကတဲပၠးသု ဒ်သိးဒီး လီၢ်ခံနၤဒီးယၤနီၤ တၢ်သ့ၣ်တဖၣ်န့ၣ် သုတကဲထီၣ်သးလၢပပူၤတဂ့ၤနီၤ လီၢ်ခံနၤဒီးယၤနီၤ ပမ့ၢ်န့ၢ်တၢ်ကယဲၢ်ပမါဖိသၣ်မ့ၢ်ဂ့ၤ ပမ့ၢ်န့ၢ်တၢ်ကယဲၢ်ပဝၤဖိသၣ်မ့ၢ်ဂ့ၤနီၤ ပဖိလၢမ့ၢ်ပသုးပထံသ့ၣ်တဖၣ် ပကအိၣ်ဒီးသးလၢအအဲၣ်အီၤနီၤ ပသုတမၤဆူးမၤဆါအီၤယဲန့ၣ်တဂ့ၤအဂီၢ်န့ၣ်ဒီး အဝဲမ့ၢ်တၢ်ကစီၣ်တခါလၢ အဝဲန့ၣ်ဒီး အဝဲဒုးသ့ၣ်ညါပှၤနီၤ ဒုးဖုသ့ၣ်နီၣ်ထီၣ်က့ၤပှၤ ဘၣ်မနုၤလဲၣ် ပှၤအါဒံအါဂၤန့ၣ်ဒီး ပထံၣ်ဘၣ်လီၤနီၤ ခီဖျိလၢ အဲၣ်ဝဲဒၣ်မါဖိသၣ်ဝၤဖိသၣ်အဃိန့ၣ်ဒီး တၢ်သ့ၣ်တဖၣ်န့ၣ်အိၣ်ထီၣ်သးနီၤ လၢပပှၤကညီကျါန့ၣ်ဒီး မ့ၢ်ကအိၣ်သ့ၣ်သ့ၣ်ဧါနီၤ မ့မ့ၢ်လၢကလုာ်ဂၤသ့ၣ်တဖၣ်အကျါန့ၣ်ဒီး ကအိၣ်သ့ၣ်သ့ၣ်ဧါ ပတတဲဘၣ်ဘၣ်နီၤ အဝဲအံၤဒုး မ့ၢ်တၢ်တခါလၢတၢ်ကစီၣ်ပာ်ဖျါထီၣ်ဝဲ အဝဲဘၣ်ဃးဒီးလၢ California နီၤ ပၢ်တဂၤနီၤ အဖိန့ၣ်ဒီးအိၣ် 16 နံၣ်လံနီၤ, တုၤလၢသးစၢ်ဆၢကတီၢ်လံ, ဘၣ်ဆၣ်ဒီးနီၤ ခီဖျိလၢ တၢ်ကဲထီၣ်သးဒ်အဃိန့ၣ်နီၤ သးသမူန့ၣ် ဘၣ်ဟးထီၣ်ကွံာ်ကလီကလီလီၤနီၤ. အဝဲန့ၣ်ဒီးမ့ၢ်တၢ်တခါလၢလီၤသူၣ်အုးသးအုး, လီၤသူၣ်ဘၣ်ဖှီၣ်သးဘၣ်ဖှီၣ်, လီၤသူၣ်တမုာ်သးတမုာ်နီၤ. အဝဲအဲၣ်ဒိးတဲပျးသု ဘၣ်ဃးဒီးလၢ တၢ်ကစီၣ်လၢဟဲကဲထီၣ်သးလၢဟီၣ်ခိၣ်တဘ့ၣ်အံၤ လၢမုၢ်မဆါတနံၤအံၤနီၤ ပသ့ၣ်ညါလီၤပကွၢ်ကဒါက့ၤ ဟီၣ်ခိၣ်တဘ့ၣ်မုၢ်မဆါန့ၣ်နီၤ တၢ်ကီတၢ်ခဲတၢ်နးတၢ်ဖှီၣ် တၢ်အၢအၢသီသီသ့ၣ်တဖၣ်န့ၣ် ကဲထီၣ်သးကိးမုၢ်နံၤဃၣ်ဃၣ်လီၤနီၤ. အဝဲအံၤဒုဒီး မ့ၢ်တၢ်တခါလၢ တၢ်မၤသးနီၢ်နီၢ်, တၢ်မၤသးနီၢ်ကီၢ်, တၢ်လၢအကဲထီၣ်သးနီၢ်ကီၢ်, ဒီးတၢ်ကစီၣ်ပာ်ဖျါထီၣ်ဝဲဒီး ပအဲၣ်ဒိးဒုးနၢ်ဟူ ဒုးသ့ၣ်ညါစၢၤသု, အဝဲတမ့ၢ်တၢ်ကစီၣ်လၢမုာ်ဘၣ်ဆၣ်ဒီးနီၤ မ့ၢ်စ့ၢ်ကီးတၢ်တခါလၢပကဘၣ်ပာ်သူၣ်ပာ်သးနီၤ လီၢ်ခံလီၢ်လၤနီၤ. ပမ့ၢ်န့ၢ်ဘၣ်ကီးအူ ပမါဖိသၣ်မ့ၢ်ဂ့ၤ ဝၤဖိသၣ်မ့ၢ်ဂ့ၤနီၤ တၢ်သ့ၣ်တဖၣ်အံၤ သုတကဲထီၣ်သးဒီးပှၤတဂ့ၤ, တၢ်သ့ၣ်တဖၣ်အံၤ သုတအိၣ်ထီၣ်သးလၢ ပဟံၣ်ပူၤဃီပူၤတဂ့ၤအဂီၢ်န့ၣ်နီၤ အဝဲအံၤမ့ၢ်တၢ်ကစီၣ်တခါလၢဒုးဖုသ့ၣ်နီၣ်ထီၣ်က့ၤပှၤန့ၣ်လီၤ. အဝဲအံၤတၢ်ကစီၣ်ကမ့ၢ်ဒၣ်ပှဲၤလီၤ. အဲၣ်ဒိးစံးဘျုးဘၣ်က့ၤသု တဂၤဒီးကိးဒံနီၢ်ဒဲးနီၤ လၢတၢ်ကစီၣ်မ့ၢ်တမုာ်ဒၣ်လဲာ်သနာ်က့န့ၣ်ဒီး သုနုာ်လီၤကနၣ်ဒံးအဃိန့ၣ်ဒီး စံးဘျုးဘၣ်က့ၤသုဒိၣ်ဒိၣ်အါအါနီၤ. သုကွၢ်မ့ၢ်ဝံၤဒီးသုတဘၣ်သးပ့ၤနီၣ် like တဂ့ၤနီၤ. အဝဲတၢ်ကစီၣ်ဝဲနီၤ သုမ့ၢ်ထံၣ်လၢ ကကဲထီၣ်စ့ၢ်ကီးတၢ်ကဲဘျုးကဲဖှိၣ်လၢ လီၢ်ခံလီၢ်လၤနီၤ တၢ်လၢကဟဲကဲထီၣ်သးသ့ၣ်တဖၣ်နီၤ သုကနီၤဟ့ၣ်ခီစ့ၢ်ကီးပှၤလၢသုခိၣ်သုဃၢနီၤ သုကွဲးလီၤစ့ၢ်ကီး comment နီၤ ဒီးပှၤလၢတဒုးဘျးစဲဘူးသးသ့ၣ်တဖၣ်နီၤ သုကဒုးဘျးစဲဘူးသုသး သုကဆီၣ်လီၤဝဲဒၣ် subscribe ဖဲန့ၣ်နီၤ လီၤန့ၣ် သုကထံၣ်ဝဲဒၣ် notification အ bell အဒၢလွဲၢ်ဖိတဖျၢၣ်နီၤ သုကဆီၣ်လီၤဝဲဒၣ်ဖဲန့ၣ်နီၤ တဘျီလၢ်လၢ်ဖဲလၢယမ့ၢ်ပာ်လီၤတၢ်ကစီၣ်န့ၣ်နီၤ အဒၢလွဲၢ်ဖိတဖျၢၣ်န့ၣ် ကဒိသီၣ်န့ၢ်ဝဲဒၣ်တ့ၢ်တ့ၢ်နီၤန့ၣ် သုကသ့ၣ်ညါဒၣ်လၢ အဝဲကီၢ်ဟံၣ်ဖိဃီဖိတၢ်ကစီၣ်ဟဲလီၤလံနီၤ အဝဲကမ့ၢ်တၢ်ကစီၣ်ကဒီးလၢအသီတခါ ဒီးတၢ်လၢကဒုးနၢ်ဟူဝဲတၢ်ကစီၣ်လၢအသီတခါန့ၣ်လီၤ. လီၢ်ခံ အဲၣ်ဒိးဆၢဂ့ၤဆၢဝါဘၣ်က့ၤသုလၢ သုကမၤနၢၤအီၤကဲပူၤဒုပူၤဒါ သုပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ သုကပူၤဖျဲးဒီးတၢ်ဆါ 19 တကလုာ်အံၤနီၤ လၢအလီၢ်ခံကတၢၢ်ကတၢၢ်ကတၢၢ်န့ၣ်နီၤ ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲအံၤမ့ၢ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ် တၢ်ဆၢဂ့ၤဆၢဝါသုလၢ ကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.